သ့ၣ်ညါယၤတနီၤ, လၢကၠိဖိသီန့ၣ် သ့ၣ်ညါယၤတနီၤ, တမ့ၢ်ခဲလၢာ်ဘၣ် တသ့ၣ်နီၤဘၣ်တသ့ၣ်, ယဲဒုးယတသ့ၣ်ညါသုဘၣ်အါ, ယသ့ၣ်ညါသုစှၤ ဘၣ်မနုၤလဲၣ်, မ့ၢ်တၢ်လၢခံတကတီၢ်အဃိဒီး, ဒ်သိးပတၢ်ဘၣ်ထွဲသုးလိာ်သး လၢနၣ်ရံၣ်အံၤ ပကသ့ၣ်ညါအါထီၣ်မ့ၢ်ပသးန့ၣ်, ပကဆၢထၢၣ်လၢတဂၤလၢပလီၢ်ဒီး ပကတဲ, ပမၤလိတၢ်ပှဲၤလံ, မ့ၢ်ပကၠိသရၣ်ဧါ, မ့ၢ်ယအိၣ်လၢဖျိကၠိနံၣ်ဧါ, ယအိၣ်လၢတၢ်အိၣ်ဖှိၣ်မနုၤ ဖုၣ်ကိာ်ဖုၣ်ကိာ်မ့ၢ်နီၤ, ကစးထီၣ်ဆိလၢယၤ, မုၢ်ကၠိခိၣ်ဒီးလဲၤတဂၤတဂၤနီၤ, အဝဲန့ၣ်မ့ၢ် အခါပဒီပုၢ်ဝဲၢ်လၢ ပကၠိဖိလီၢ်န့ၣ်လၢကီၢ်ချၢန့ၣ် အဲၣ်ဒိးထံၣ်ဝဲ, မုၢ်ဂၤဆၢန့ၢ်အတၢ်ကလုၢ်, က့ၤမ့ၢ်တုၤန့ၣ် မၢပဒိဂၤတၢ်ဂီၤဒီး မၢပရၤလီၤက့ၤမ့ၢ်နီၤ, ပမၤတၢ်ထံၣ်ဒ်သိးအံၤန့ၣ် ပမ့ၢ်တၢ်အညီမ့ၢ်နီၤ, တဘျီတဘျီန့ၣ် ပအိၣ်တခီယံၤတခီထီအဃိဒီး လၢကတီၢ်နၣ်ရံၣ်န့ၣ် ဒ်ယဲယမ့ၢ်တ့ၢ် ကၠိဖိလီၢ်လံၤလၢကီၢ်ပူၤကီၢ်ချၢနီၤ တၢ်မၤသကိး ပှၤပလီၢ်ဆ့ၣ်နီၤတဂၤမ့ၢ် လၢကီၢ်အမဲရကၤတက့ၢ်နီၤ လၢထံချၢကီၢ်ချၢအသိးန့ၣ် ယအိၣ်ဘၣ်လၢ ကီၢ် USA ယလဲၤတုၤလၢ 2008 လါ November ဒီးယအိၣ်တၢ်လီၢ်အဝ့ၢ်န့ၣ် ကိးဝဲဒၣ်လၢဝ့ၢ် Oakland ဒီး state ဟီန့ၣ် California အဘူးဒီး San Francisco ဒီးတၢ်အိၣ်ဖှိၣ်အမံၤန့ၣ် မ့ၢ်ဝဲဒၣ် Bay Area တၢ်လၢ Bay Area န့ၣ် မ့ၢ်ဟီၣ်ကဝီၤဖဲပီၣ်လဲၣ်နံၤမ့ၢ်နီၤ, Bay Area ကညီဘျၢထံတၢ်အိၣ်ဖှိၣ်, ဒ်တၢ်အိၣ်ဖှိၣ်သရၣ်တဂၤအသိး လၢ 2009 တုၤဖဲ 2015 န့ၣ် တၢ်ဟ့ၣ်အါထီၣ်က့ၤယၤမူဒါဒ် သရၣ်ပာ်စုတဂၤအသိး, ဒီးယမၤသကိးဝဲဒၣ်လၢကဝီၤပူၤ ဒ်ပှၤပၢၤစ့ 3 နံၣ်, ပှၤစဲးစ့အီၤ sorry ပှၤစဲးစ့ 3 နံၣ်, 6 နံၣ် ခံထၢမ့ၢ်ဝံၤန့ၣ် လၢခံန့ၣ် ယကဲထီၣ်ဘၣ်က့ၤလၢ ကဝီၤခိၣ်ခံ, ကဝီၤခိၣ်ခံ 3 နံၣ်ဝံၤလီၤ အခဲအံၤန့ၣ် ယကဲထီၣ်ဘၣ်က့ၤလၢကဝီၤခိၣ်, ကစၢ်ယွၤပာ်ထီၣ်ထီပှၤ လၢကီၢ်ဖးဒိၣ်တဘ့ၣ်အပူၤနီၤ ယအိၣ်ဘၣ် state န့ၣ် တၢ်အိၣ်ဖှိၣ်န့ၣ်အိၣ် 12 ဖိလီၤ နာ်က့ state န့ၣ် နွံဘ့ၣ်ညါနီၤ state ဖးဒိၣ်လဲၣ်လဲၣ်လီၤနီၤ, state န့ၣ် အဆံးကတၢၢ်န့ၣ် နဲဒိးယိၤကီၢ်န့ၣ်အိၣ်တဘ့ၣ်လီၤ အဒိၣ်န့ၢ်ယိၤကီၢ်ခဲလၢာ်လီၤနီၤ, အဃိန့ၣ် ကစၢ်ယွၤပာ်ထီၣ်ထီဝဲန့ၣ် ပဟးအိၣ်သကိးလိာ်သးန့ၣ် ပဟးလၢကါမးန့ၣ် တညီ ပဘၣ်ဟးလၢကဘီယူၤတနီၤနီၤ, ပဘၣ်ဟးလၢကါ, ပဘၣ်နီတသီကျဲန့ၣ် စှၤကတၢၢ်လီၤ, ပဘၣ်ဟးအိၣ်သကိး တုၤလၢခံသီကျဲန့ၣ် တမ့ၢ်တၢ်အဘူးဘၣ်နီၤ မ့ၢ်ကစၢ်ယွၤပာ်ထီၣ်ထီဝဲအဃိဒီး အဝဲမ့ၢ်ပတၢ်ဘၣ်ထွဲတုၤလိာ်သးဒီး ယအဲၣ်ဒိးဒုးသ့ၣ်ညါစ့ၢ်ကီး ယဟံၣ်ဖိဃီဖိအိၣ်ဝဲဒၣ် ယဖိမုၣ်သၢဂၤ, လၢခံဒီး ယဖိထီပှၢ်တဂၤ, အိၣ်ဒၣ်ယမါတဂၤဒီး အါထီၣ်ဒီးယလံၤတဂၤ, ဒီးဟံၣ်ဖိဃီဖိပလဲၤခါဒီးယဲၢ်ဂၤခဲအံၤန့ၣ် အိၣ်ဝဲဒၣ်နွံဂၤလီၤ. တၢ်ဘျုးဒိၣ်မးလီၤ. ပကလဲၤကဒါက့ၤလၢ ပသရၣ်မုၣ်လ့ ပှၤပတြၢၤစ့, ယက့ၤသိၣ်လိတၢ်ဖဲအံၤ ယက့ၤမၤသကိးတၢ်ဒ်သိးပှၤမၤသကိးတၢ်သရၣ်သိၣ်လိတၢ်တဂၤ, သိၣ်လိတၢ်ဒုးခံနံၣ် ပှၤသဘျ့ဧါ, ပှၤပစ့, ဘူးထီၣ်လံကဲ လီၤ. ယမံၤလၢသရံနၢ်ခိ, ယကသိၣ်လိတၢ်ဖဲအံၤန့ၣ် ယဲၢ်နံၣ်, လၢကၠိဖိလီၢ်လံၤန့ၣ် မၤသကိးတၢ်ဒီးပှၤစ့တဂၤ. တၢ်ဘျုး, ကဲသရၣ်မုၣ်ကၠိဖိ ယဲယမံၤလၢနီၢ်ဆူဝ့, ဒီးယဟဲအိၣ်ဖဲနိၣ်ဖိ, တၢ်နီၣ်မုၢ်ဒီးဂီၤလံဆၢ နိၣ်ဖိဝဲန့ၣ် စးထီၣ်လၢ 2018, ဒီးဖဲ 2018 လါ September အလၢာ်ဝဲန့ၣ်န့ၣ် ဟ့ၣ်ထီၣ်မူဒါဒ် ပှၤကၠိခိၣ်တဂၤအသိး ဒီးပမ့ၢ်ယအိၣ်ဒီးဟံၣ်ဖိဃီဖိ ဒီးယအိၣ်ဝဲဒၣ်ဒီးယဖိမုၣ်ဖိခံဂၤန့ၣ်လီၤ. ယဲယမံၤလၢစီၤလါပီစံနီၤ, အကဲဝဲဒၣ်လၢယၤဟီဒ်ကၠိဖိလီၢ်လံၤယဲ, ဒီးယသိၣ်လိတၢ်ဒီးကဲထီၣ်ဝဲဒၣ် 4 နံၣ်ယဲလံနီၤ. ပှၤသဘျ့ဟံၣ်ဖိဃီဖိဘၣ်, ပှၤသဘျ့လီၤ. ဘူးထီၣ် ယဟဲအိၣ်လၢတၢ်ဖဲအိၣ် 12 နံၣ်ပူၤ, လီၤအဲၣ်မူနီၤ, လီၤအဲၣ်လီၤ, သရၣ်လီၤအဲၣ်, မ့ၢ်, နသရၣ်န့ၣ်ဝဲန့ၣ်လဲၣ်သရၣ်, အိၣ် 12 နံၣ်လီၤ, လၢ 14 လၢ 2014 လီၤ, ဟဲအိၣ် 20 လီၤ, ဖိမုၣ်ဖိခွါအိၣ်ပှဲၤဂၤလဲၣ်, ယဖိအိၣ်ခံဂၤမး, သရၣ်မုၣ်မး, တအိၣ်လၢၤဘၣ်, မ့ၢ်တၢ်ဘျုး, အဝဲသိၣ်လိဘၣ်လၢပှၤသရၣ်ဒိၣ်ထံဂ့ၤနီၤ, လၢစဲကၠီန့ၣ် ယဲဝဲကိးယမံၤလၢစီၤကီၢ်ဆၢခု, ဒီးယဟဲက့ၤမၤသကိးတၢ်လၢတၢ်နီၣ်မုၢ်ထီၣ်ကဝီၤလံာ်စီဆှံကၠိ, သိၣ်လိတၢ်ဒုးန့ၣ် ပှဲၤဒီး 5 နံၣ်လံမး, ယကဲပှၤတဘျ့တဘ့ၣ်ဘၣ်, ဒီးအိၣ်ဒီးဟံၣ်ဖိဃီဖိ, သရၣ်မုၣ်ကလဲၤန့ၣ်ပျးလီၤဒီး, ကဲ သရၣ်ချ့ အမံၤလၢဂ့ၤ ဂီၤလၢဂ့ၤမး, အမံၤမ့ၢ်ခ့ရံၣ်နီၤ, အဖုထီၣ်လၢ 2014, 15 ဖဲန့ၣ်, ဒီးယကဟဲက့ၤကၠိကမံးတံာ်က့ၤ, ဒီးလၢတၢ်အိၣ်ဖှိၣ်ပူၤန့ၣ် မၤသကိးတၢ်လၢတၢ်ဖိနၢ်ဂၤလၢနုၢ်စ့လိာ်က့ၤ, ဒီး ပတဲဒၣ်လၢဒဲကီၢ်ပူၤနာ်က့န့ၣ် ဒ်ပမၤသ့အသိးန့ၣ် ဒဲကီၢ်မၤမၤနာ်က့ၤ, ဒီး လၢတကတီၢ်န့ၣ် သးခုစံးဘျုးဘၣ်ပသရၣ်ဒိၣ်လၢအဝဲဟဲက့ၤထံၣ်ပှၤနီၤ, ဟဲက့ၤထံၣ်လိာ်သးဒီးပှၤ ဒီးဟဲဟ့ၣ်ဘါပှၤ, မ့ၢ်တၢ်သးခုလၢပဂီၢ်ဖးဒိၣ်ညါလီၤ. တကးဘၣ်မဲာ်ညါန့ၣ် အဲၣ်ဒိးတဲစံးဘျုးက့ၤ လၢပကၠိတၢ်လဲၤတတုၤတၢ်အဖီခိၣ်န့ၣ် လၢအပူၤကွံာ် တၢ်ကီၢ်နံၤ တၢ်ကီၢ်လါန့ၣ် ပကၠိဖိလီၢ်လံၤမ့ၢ်ဂ့ၤ ပသရၣ်သမါသ့ၣ်တဖၣ်မ့ၢ်ဂ့ၤ လၢလဲၤအိၣ်လၢကီၢ်သၢဘ့ၣ်တဘ့ၣ်အပူၤန့ၣ် အဝဲ လၢတၢ်ပာ်ပနီၣ်သကိးတၢ်အပူၤဒီး တၢ်အဲၣ်ဘၣ် အဝဲ ပကၠိတဖျၢၣ်အံၤအဖီခိၣ်န့ၣ် အဝဲပာ်ဖှိၣ်သးဒီးပှ့ၤန့ၢ်ပှၤကါတခိၣ်, ကါတခိၣ်ယုၢ်ဒ်အလီၢ်အိၣ်ဝဲဒီးပသူဒီး သနာ်က့ဒီး ပကတဲလဲၣ်န့ၣ် တၢ်ပဟဲအိၣ်လံဒီး တၢ်ကီတၢ်ခဲတအိၣ်အဃိန့ၣ်ဒီး ပသူဖဲအလီၢ်အိၣ်ဝဲဒီး ဖဲပသူသ့တမ့ၢ်အဃိဒီး ပလူၤတၢ်ဆဲးလၢအဂ့ၤကတၢၢ်လီၤ. ပစံးဘျုးဘၣ်လီၤပသးလၢကီၢ်ချၢပဒီပုၢ်ဒီဝဲၢ် ပသရၣ်သမါသ့ၣ်တဖၣ် ပစံးဘျုးစံးဖှိၣ်ဒိၣ်အါလီၤ. တၢ်ဘျုး. ကဲ သရၣ် တၢ ယမံၤစီၤလ့နီၤ, ယဖိသၣ်ဝဲဒၣ် တၢ်နီၣ်ဂံၢ်ထီၣ်လံာ်စီဆှံကၠိလီၤ, မၤလိဘၣ်တၢ်တၢနံၣ် အိၣ်ဒီးယုၢ်ဖိစ့ၢ်ကီးလီၤ. မၤလၢဂ့ၤကိးဂၤဒဲး, တၢ်ဘျုးလီၤ. ဒီးပှၤကိးယမံၤန့ၣ် ဖိစဲလီၤ. ဒီးယနုာ်လီၤကၠိမၤလိမၤဒိးကစၢ်ယွၤကလုၢ်ကထါ ဖဲတၢ်နီၣ်ဂံၢ်ထီၣ်လံာ်စီဆှံကၠိန့ၣ် ဖဲ 2019, မ့ၢ်ဖျိထီၣ်ဒီးဖဲ 22 န့ၣ်လီၤ. အဃိသတးဒီး ယဖျိထီၣ်ဝံၤ ယအိၣ်ဒီးဟံၣ်ဖိဃီဖိ ယဖိသၢဂၤနီၤ. ကဲ ကဲနၤ ဘၣ်နၤ မၤလၢဂ့ၤနီၤ, မၤလၢဂ့ၤ, ယဘၣ်ကိးယမံၤလၢစီၤမူဒူ, ယအိၣ်လၢလ့ဘၣ်ဖျိ, ဒီးယတၢ်အိၣ်ဖှိၣ်စ့ၢ်ကီးလ့ဘၣ်ဖျိ, ဒီးတၢ်အိၣ်ဖှိၣ်အတၢ်ဘၣ်ထွဲအီၤဒီးမ့ၢ်ဝဲဒၣ်ကီၢ်ကၠးအ့နီၤ, တနံၣ်အံၤထီၣ်ယဲတၢ်နီၣ်မုၢ်ထီၣ်ကီၢ်လံာ်စီဆှံကၠိ, ဒီးဘၣ်ဆိၣ်ဂ့ၤ 3 နံၣ်တနံၣ်လီၤ. တၢ်ဘျုး. ကဲတဂၤဒီး ဆၢထၢၣ်လၢယုၢ်သ့ၣ်န့ၣ်လီၤ. ပတၢ်ပ video မ့ၢ်ထီနာ်က့န့ၣ် ပဃ့ဝံသးစူၤ ပဒီပုၢ်ဝဲၢ်နီၤ လၢကီၢ်ချၢသ့ၣ်တဖၣ် ဝံသးစူၤကွၢ်တုၤလၢကတၢၢ်ဒ်သိးပကသ့ၣ်ညါ ယန့ၣ်ပှၤကိးယမံၤလၢ စီၤဘၣ်ဘျုးမူနီၤ, ယဲဒၣ်န့ၣ် ယအိၣ်ဒီးဟံၣ်ဖိဃီဖိ, ယဖျိထီၣ်ယဲဒၣ် 3 နံၣ် ဖဲမဟါ, ဒီး ယတၢ်အိၣ်ဖှိၣ်အီၤဒ်န့ၣ် အိၣ်ဝဲဒၣ်လၢသံခွဲး, ဒီးခဲခါနံၣ်န့ၣ် ယအိၣ်လၢနိၣ်ဖိဒဲကဝီၤ, မ့ၢ်ဖျိထီၣ်ဝံၤဒီး ယမၤသကိးတၢ်ဒီး နီၢ်စံလိတမံၤတၢ်အိၣ်ဖှိၣ် ဒ်အတၢ်သရၣ်တဂၤ လၢ ပှၤလၢကိးဂၤမး, မ့မ့ၢ်ယဲပှၤကိးမံၤလၢ စီၤဒံစဲဘၢမူ, မ့မ့ၢ်ယတၢ်အိၣ်ဖှိၣ်န့ၣ် ခွံကဘီ, ဒီးယသဝီန့ၣ် အိၣ်ဝဲဒၣ်လၢဖီဝါကျိ, ဒီးယဖျိဝဲဒၣ်လံာ်စီဆှံကၠိဖဲမဟါတနံၣ်, ဒီးတနံၣ်ညါအံၤန့ၣ် တုၤမ့ၢ်လၢယဖျိထီၣ်ဝံၤတဘျီဃီန့ၣ် ယမၤမၤသကိးလၢဒဲကဝီၤ, ဒ်ပှၤဘၣ်မူဘၣ်ဒါတဂၤအသိး, တၢ်ဘျုး. ယကိးမံၤလၢမူလီၤလးနီၤ, ဒီးသးခုဒီးစံးဘျုးက့ၤ ဒီးကစၢ်ယွၤ ဒီးသးခုဒီးစံးဘျုးစ့ၢ်ကီး သရၣ်ဒိၣ်လၢဟဲကထံၣ်လီၤအိၣ်သကိးပှၤနီၤ, ယဲဒီးယတမ့ၢ်တၢ်နီတမံၤဘၣ်နီၤ, ဘၣ်ဆၣ်သနာ်က့ ဒ်ယမ့ၢ်တၢ်အသိးလီၤ. ယဖျိကၠိဖဲအံၤဝံၤ ဒီးဘၣ်မနုၤလၢခံလၢယက့ၤလီၤအိၣ်လၢကီၢ်ပူၤဝံၤဒီးယဟဲကထီၣ်, ဒီးပှၤကိးကဒီးသိၣ်လိတၢ်လၢကၠိ လၢတၢ်သးခုကစၢ်လံာ်စီဆှံကၠိမ့ၢ်နီၤ, ယမၤသကိးတၢ်သိၣ်လိန့ၢ် 2 နံၣ်တနံၣ်မ့ၢ်နီၤ, တၢ်ဘျုးအိၣ်ဒီးဟံၣ်ဖိဃီဖိလီၤ. နီၢ်ယဲန့ၣ်ပှၤကိးမံၤလၢ ကစၢ်နီၤ, မ့ၢ်တၢ်နီၣ်မုၢ်ထီၣ်ကၠိဘၣ်ဝံၤတဂၤ ယဖျိထီၣ်ဖဲ 2011, ယဖျိထီၣ်လီၤဒီးမ့ၢ်လီၤမၤသကိးတၢ်ဒ်ကၠိလီၢ်လံၤတဲဝဲပှၤမၤသကိးတၢ်, ပတဲလၢကရၢခိၣ်အဂၤမၤ ပပဲာ်တကိးပဲာ်လီၤ, မၤသကိးတၢ်ဒီးကၠိလီၢ်လံၤကရၢ ပှၤဘၣ်မူဘၣ်ဒါ ကနၣ်တဂၤအသိး, ဒီးလၢတၢ်အိၣ်ဖှိၣ်အီၤန့ၣ် ယဘၣ်ထွဲဒီးနီၢ်စံလိ ဒီးတၢ်အိၣ်ဖှိၣ်တၢ် ယွၤတဂၤတၢ်မၤသကိးအီၤမး. အမုၢ်မျၢ်စၢၤစံနီၤ, ယဖျိထီၣ်ဖဲ 2017, ဒီးဖဲ 2017 ဒီးယမၤသကိးတၢ်ဖဲ တၢ်နီၣ်မုၢ်ထီၣ်ကဝီၤလံာ်စီဆှံကၠိ, ဒီးတုၤလၢခဲအံၤ လၢကၠိဖိလီၢ်လံၤကရၢဒီး မၤသကိးယဲနီၤ, ကရၢခိၣ်ခံတဂၤယဲ, တၢ်ဘျုး. ပှၤလၢကွၢ်ဒဲးနီၤ, ယဲယမံၤလၢအဲၣ်ကမူခီ မ့ၢ်တၢ်အိၣ်ဖှိၣ်အီၤလၢတဖုခံနီၤ, အဝဲ ယဖျိထီၣ်ကၠိန့ၣ် လၢ KKBSC လၢမဲၢ်လးနီၤ လၢဘဲကျိး, မ့ၢ်ဖဲ 2020 နီၤ ယဟဲက့ၤမၤသကိးတၢ်ဖဲကၠိအံၤလီၤ. မံၤလၢနီၢ်ဖိမုၣ်စၢ်နီၤ, ယမ့ၢ်ဒၣ်တနီၣ်မုၢ်ထီၣ်ကၠိဖိလီၢ်လံ, ဒီးယဖျိဒၣ် 2005 နီၤ, ဒီးယဟံၣ်ဖိဃီဖိ ယဖိဒၣ်ယဲၢ်ဂၤ, ဒီးယမၤသကိးတၢ်လၢ PKC မနၤ, အခိၣ်ဖိယမ့ၢ်ဒၣ်ခးသးဖိမၤသကိးတၢ်နီၤ. မ့ၢ်စ့ၢ်ကီး ပှၤပၢၤစ့မၤတ့ၢ်တၢ်မ့ၢ်ဧါ. မ့ၢ်. လၢကၠိဖိလီၢ်လံၤနီၤ. မ့ၢ်. ကဲ, ကဲ ပကလဲၤလၢပှၤကၠိဖိလီၤနီၤ. တဲမ့ၢ်ဒိၣ်ယဲၢ်နီၤ. မ့မ့ၢ်ယၤနီၤ ပှၤကိးယမံၤလၢနီၢ်ဖးချ့, ယထီၣ်မၤလိဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်တနံၣ် မ့ၢ်ဒၣ်တၢ်ကတၢၢ်တနံၣ်, ဒီးယသဝီဒီးတၢ်အိၣ်ဖှိၣ်န့ၣ် အိၣ်ဒၣ်လၢပူၤယံၤ. တၢ်ဘျုးနီၤ. ယဲယမံၤလၢနီၢ်ဖးယံၤနီၤ, ယသဝီန့ၣ်အိၣ်လၢမဲၢ်တဲာ်, ယတၢ်အိၣ်ဖှိၣ်သ့ၣ်အိၣ်ဝဲဒၣ်ဖဲနိၣ်ၡံလိၤ, ယမၤလိဝဲဒၣ် တီၤ 3 နံၣ်တနံၣ်. တၢ်ဘျုး. ယဲယမံၤလၢက့ၤဘၣ်ထူနီၤ, ယအိၣ်ဆူၣ်လီၤလၢမဲၢ်ညါကိးဒီးတၢ်အိၣ်ဖှိၣ်န့ၣ် လၢက့ၤခွဲးတနံၣ် ယဖျိဒၣ်တနီၣ်မုၢ်ထီၣ် ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤတၢ်ခီၣ်ထံးတနံၣ်. တၢ်ဘျုးဒိၣ်မး. ယဲပှၤကိးယမံၤလၢစံဒိၣ်မူ ဒီးယတၢ်အိၣ်ဖှိၣ်န့ၣ်သဝီန့ၣ် အိၣ်လၢမဲၢ်ကတီၤ ဒီးတနံၣ်န့ၣ် ယဟဲထီၣ်တီၤနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးလီၤဘၣ်ဆိၣ်ဂ့ၤတၢ်တနံၣ်. တၢ်ဘျုး. ယၤပှၤကိးယမံၤလၢနီၢ်ထူစ့ဝါ, ယအိၣ်လၢမီဖးထီ, ယတၢ်အိၣ်ဖှိၣ်လၢခုသၣ်ဖၠူ, တနံၣ်ညါယဟဲထီၣ်ဝဲဒၣ်တနီၣ်မုၢ်ထီၣ်လံာ်စီဆှံကၠိ ဒီးဘၣ်ဆိၣ်ဂ့ၤ 2 နံၣ်တနံၣ်. တၢ်ဘျုး. ယၤပှၤကိးယမံၤလၢနီၢ်ဖးစံ, ယအိၣ်လၢဝီၤပူၤလီၤ, ဒီးယတၢ်အိၣ်ဖှိၣ်န့ၣ်ကၤလံခံ ဒီးယဟဲထီၣ်ဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 2 နံၣ်တနံၣ်. တၢ်ဘျုး. ယၤယမံၤမ့ၢ်ဝဲဒၣ်နီၢ်သဒါဘျဲၣ်, ယတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်လၢမီပူၤတၢ်အိၣ်ဖှိၣ်လီၤ, ယဟဲထီၣ်ဝဲဒၣ်တနီၣ်မုၢ်ထီၣ်ဒီးဘၣ်ဆိၣ်ဂ့ၤ တနံၣ်. တၢ်ဘျုး. ယအိၣ်ဖှိၣ်လၢဝီၤပူၤလီၤ, ယတၢ်အိၣ်ဖှိၣ်န့ၣ် လိၣ်မီပူၤခရံာ်တၢ်အိၣ်ဖှိၣ်, ယထီၣ်ဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးလီၤဘၣ်ဆိၣ်ဂ့ၤတနံၣ်. တၢ်ဘျုး. ယၤပှၤကိးယမံၤလၢနီၢ်ကယိၣ်ဖီ, ယသဝီဒီးခရံာ်တၢ်အိၣ်ဖှိၣ်မ့ၢ်ဝဲဒၣ်မုၢ်ပၢၤကျိ, ဒီးယဟဲထီၣ်ဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်တနံၣ်. ယၤယမံၤမ့ၢ်နၢ်ဆိလဲၤဖီ, ယတၢ်အိၣ်ဖှိၣ်ဒီးယသဝီမ့ၢ်ထံမူဒ့, တနံၣ်ယၤဟဲထီၣ်ဝဲဒၣ်တနီၣ်မုၢ်ထီၣ်လံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်. ယၤယမံၤမ့ၢ်ဘဲရံနီၤ, ယအိၣ်ဝဲလၢမုၢ်တၤကီၢ်သဝီ, ယတၢ်အိၣ်ဖှိၣ်န့ၣ် လဲၤဆူညါတၢ်အိၣ်ဖှိၣ်, ခဲအံၤထီၣ်ယတနီၣ်မုၢ်ထီၣ်လံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်တနံၣ်. တနံၣ်ညါန့ၣ် ပှၤကိးယမံၤလၢနီၢ်ဒံစဲးဘၣ်ထူန့ၣ် ယအိၣ်သဝီလၢမ့ၢ်ယါကိၣ်, ဒီးယတၢ်အိၣ်ဖှိၣ်န့ၣ်မ့ၢ်ဒၣ်ဖုဖဲၣ်, တနံၣ်မ့ၢ်ဝဲဒၣ်တၢ် 3 နံၣ်ဒီးတၢ်ကတၢၢ်တနံၣ်. တၢ်ဘျုး. ကဲကတိၤတၢ်မ့ၢ်ဒိၣ်တယံာ်လီၤ. ယၤယမံၤမ့ၢ်နီၢ်လၢစဲးဖီ, ဒီးအိၣ်သဝီမ့ၢ်ညါကိၣ်, ဒီးတၢ်အိၣ်ဖှိၣ်မ့ၢ်ဒၣ်သံခွဲး, ဒီးယထီၣ်ဝဲဒၣ်တၢ်ဘၣ်ဆိၣ်ဂ့ၤ 3 နံၣ်. တၢ်ဘျုး. အကိးယၤလၢစီၤမုၢ်လီၤ, ယအိၣ်ဖဲအံၤလီၤ, ဒီးယတၢ်အိၣ်ဖှိၣ်လၢသ့ၣ်စးယၤတၢ်အိၣ်ဖှိၣ်, တနံၣ်ညါအံၤ 2 နံၣ်တနံၣ်. တၢ်ဘျုး. ယၤပှၤကိးယမံၤလၢနီၢ်စံမုၢ်ဝါ, ယအိၣ်သဝီကၠီပူၤဖံးတၢ်အိၣ်ဖှိၣ်ကၠီပူၤဖံး, တနံၣ်ညါအံၤ ယထီၣ်တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်. တၢ်ဘျုး. မ့မ့ၢ်ယၤန့ၣ် ယမံၤနီၢ်စၢ်ဟဲဒီး ကၠိအိၣ်ဝဲဒၣ် မဲၢ်တခြဲၣ် ဒီးခရံာ်တၢ်အိၣ်ဖှိၣ်မ့ၢ်စ့ၢ်ကီးမဲၢ်တခြဲၣ်လီၤ. ဒီးတနံၣ်အံၤ ဟဲထီၣ်မၤလိဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ မ့ၢ်ဒၣ်တၢ်ဘၣ်ဆိၣ်ဂ့ၤ မ့ၢ်ဒၣ်တၢ် 3 နံၣ်တနံၣ်လီၤ. တၢ်ဘျုး. မဲၢ်တခြဲၣ်လီၤ. ယဲန့ၣ်နီၤ ပှၤကိးယမံၤလၢနီၢ်အဲၣ်လံနီၤ, ယအိၣ်တၢ်လီၢ်ဒီးတၢ်အိၣ်ဖှိၣ်မ့ၢ်ဒၣ်သဝီမ့ၢ်တၢ်အိၣ်ဖှိၣ်, ဒီးယထီၣ်ယကၠိ 3 နံၣ်တနံၣ်မ့ၢ်တၢ်ကတၢၢ်နံၣ်. တၢ်ဘျုး. ယဲယမံၤမ့ၢ်နီၢ်ဖီယဲၢ်ထူနီၤ, ယသဝီလၢခရံာ်တၢ်အိၣ်ဖှိၣ်န့ၣ် ထံဖိဝ့ၢ်, ဒီးတနံၣ်ယထီၣ်ဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 3 နံၣ်တနံၣ်လီၤ. ယၤယမံၤမ့ၢ်နီၢ်ဒါ တၢ်အိၣ်ဖှိၣ်ပၢကျၢ ဒီးယအိၣ်စ့ၢ်ကီးဒီးဟံၣ်ဖိဃီဖိ, တနံၣ်ညါမ့ၢ်ဒၣ်ပှၤ 3 နံၣ်တနံၣ်. တၢ်ဘျုး. ဝဲလၢဂ့ၤ, ယဲပှၤကိးယမံၤလၢတၢ်ဖိဒံ, တၢ်အိၣ်ဖှိၣ်န့ၣ်ခွံဘီ, ဒီးယအိၣ်ဖျဲၣ်လၢချီဒိၣ်, ဒီးယဟဲဒိၣ်ထီၣ်ဝဲနိၣ်ဖိ. တၢ်ဘျုး. ယထီၣ်ဝဲတၢ်ဘၣ်ဆိၣ်ဂ့ၤ 2 နံၣ်. တၢ်ဘျုး. လၢဂ့ၤ, ယဲပှၤကိးယမံၤလၢစီၤအဲၣ်သးမၢ, ဒီးယသဝီ ဒီးတၢ်အိၣ်ဖှိၣ်န့ၣ်မ့ၢ်ဒၣ်ထံတဘျုး, ဒီးယဟဲမၤလိဝဲဒၣ် လံာ်စီဆှံကၠိ တနီၣ်မုၢ်ထီၣ် ဒီးတၢတနံၣ်. တၢ်ဒိတၢ်တၢ်ခုစံးဘျုးကစၢ်ယွၤ မ်ကစၢ်မံၤဘၣ်တၢ်စံးထီၣ်ပတြၢၤ ဘၣ်တၢ်မၤလၤကပီၤစိၤစိၤဃၣ်တက့ၢ်. ဒီးယမံၤမ့ၢ်စီၤဆါဆၢ, ယအိၣ်တၢ်လီၢ်ထိၣ်ဒိၣ်နဲၣ် တၢ်အိၣ်ဖှိၣ်စ့ၢ်ကီးထိၣ်ဒိၣ်နဲၣ် အိၣ်ဝဲဒၣ်လၢကီၢ်ပူၤခီ, တနံၣ်အံၤ ယဟဲထီၣ်မၤလိဝဲဒၣ် တနီၣ်မုၢ်ထီၣ်ကဝီၤလံာ်စီဆှံကၠိ ဒီးဘၣ်ဆိၣ်ဂ့ၤ 2 နံၣ်တနံၣ်န့ၣ်လီၤ. ယမံၤမ့ၢ်စီၤပျီၢ်မူနီၤ, မ့ၢ်ယသဝီအီၤန့ၣ်လၢ ဝ့ၢ်ကနးကွၢ်ရီနီၤ, မ့ၢ်တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်အီၤန့ၣ် ပၢ်နီၢ်မူ, တနံၣ်ညါအံၤ ယဟဲထီၣ်ဝဲ တီနီၢ်မုၢ်ထီၣ်ကဝီၤလံာ်စီဆှံကၠိ ထီၣ်လၢဘၣ်ဆိၣ်ဂ့ၤ 3 နံၣ်တနံၣ် မ့ၢ်တၢ်ကတၢၢ်တနံၣ်. ပှၤလၢဂ့ၤကိးဂၤဒဲးနီၤ, ယမံၤဒုး ပှၤကိးမံၤလၢကၠီၤယဲၢ်, ဒီးယအိၣ်တဝီန့ၣ်ကျးဆီ, မ့ၢ်လၢတၢ်အိၣ်ဖှိၣ်တခီန့ၣ် ထူရူၢ်သီ, တနံၣ်ထီၣ်တီနီၢ်မုၢ်ထီၣ်ကဝီၤလံာ်စီဆှံကၠိ 3 နံၣ်တနံၣ် မ့ၢ်တၢ်ကတၢၢ်တနံၣ်လီၤ. တၢ်ဘျုး. ယဒၣ်ယမံၤလၢနီၢ်တကိးဖီ, ယအိၣ်န့ၣ်လၢယိၤနဲၣ် တၢ်အိၣ်ဖှိၣ်န့ၣ် တၢ်မုၢ်ကပီၤယိၤနဲၣ်, ထီၣ်ဝဲဒၣ်တီနီၢ်မုၢ်ထီၣ်ကဝီၤလံာ်စီဆှံကၠိ တၢ်ဝဲဆိၣ်ဂ့ၤ 3 နံၣ်တနံၣ်. တၢ်ဘျုး. ယဲယမံၤနီၢ်ဆၢဝါ, ယသဝီယိၤနဲၣ်, တၢ်အိၣ်ဖှိၣ်တၢ်လုၢ်ကပီၤယိၤနဲၣ်, တနံၣ်အံၤထီၣ်ဝဲဒၣ်တီနီၢ်မုၢ်ထီၣ်ကဝီၤလံာ်စီဆှံကၠိ တီလၢဘၣ်ဆိၣ်ဂ့ၤမ့ၢ် 2 နံၣ်တနံၣ်. ယဲယမံၤမ့ၢ်နီၢ်ဖီသးဖှံ, ဒူသဝီဒီးတၢ်အိၣ်ဖှိၣ်န့ၣ်လၢယၤမူထါ, တနံၣ်အံၤထီၣ်တီဘၣ်ဆိၣ်ဂ့ၤ 2 နံၣ်တနံၣ်. တၢ်ဘျုး. ယဲယမံၤမ့ၢ်သးထီ, ဒီးယတၢ်အိၣ်ဖှိၣ်န့ၣ်အိၣ်ဖျဲၣ်ခွံချၢ, ဒီးတနံၤညါအံၤယဟဲထီၣ် တီနီၢ်မုၢ်ထီၣ် လံာ်စီဆှံကၠိတီလၢဘၣ်ဆိၣ်ဂ့ၤ 3 နံၣ်တနံၣ် ယိၤဒီးယိၤဟီၣ်ခိၣ်ဖိလီၤ. ဂီၤလၢဂ့ၤ, နံၤလၢဂ့ၤ, ဟါလၢဂ့ၤ, နၤလၢဂ့ၤ, သရၣ်သမါခိၣ်နၢ်ကိးဂၤဒဲး, ယမံၤမ့ၢ်စီၤလ့ကၢၢ်, အိၣ်ဒၣ်လၢပှၤဒီကီၢ်ဆၣ်သဝီနိၣ်ဖးထီ, တၢ်အိၣ်ဖှိၣ်န့ၣ် တကုၢ်ခံ, အိၣ်ဒၣ်လၢဟံၣ်ဖိဃီဖိ, ဒီးကစၢ်ယွၤဟ့ၣ်တ့ၢ်သးယၤဖိမုၣ်ခံဂၤ, တနံၣ်ညါလၢမ့ၢ်သရၣ်မုၣ်အီၤဒီး မၤလိဝဲဒၣ်တၢ်သးခုကစီၣ်ကၠိလံာ်စီဆှံကၠိနီၤ, အဝဲ လၢကစၢ်ယွၤတၢ်ဆိၣ်ဂ့ၤမူခိၣ်ဖိသၣ်န့ၣ်, အဝဲတနံၣ်ညါမ့ၢ်တၢ်ဖိဒိၣ်လီၤ. တၢ်ဘျုး. တၢ်ဘျုး, ယဲယမံၤလၢဖီဒံဒံ, ယသဝီန့ၣ်အိၣ်လၢကၠိယီၤ, ဒီးယတၢ်အိၣ်ဖှိၣ်န့ၣ်အိၣ်လၢ ကွဲၢ်ကဘီလၢမဲာ်ကသး, ဒီးခီဖျိလၢကစၢ်ယွၤအဘျုးအဖှိၣ်အဃိန့ၣ် ယဟဲမၤလိဘၣ်ယဲ တီနီၢ်မုၢ်ထီၣ်ကဝီၤလံာ်စီဆှံကၠိတသၢတနံၣ်, ယအိၣ်ဒီးဟံၣ်ဖိဃီဖိ, ယဖိမုၣ်အိၣ်ခံဂၤ, ဒီးယဖိခွါတဂၤ. တၢ်ဘျုး. ယပှၤကိးယမံၤလၢဖီဝံ, ယတၢ်အိၣ်ဖှိၣ်ဒီးယသဝီန့ၣ်အိၣ်ဒၣ်လၢပျဲၢ်ဖျီ, တနံၣ်အံၤဟဲထီၣ်ဝဲဒၣ်တီနီၢ်မုၢ်ထီၣ်ကဝီၤလံာ်စီဆှံကၠိတီလၢဘၣ်ဆိၣ်ဂ့ၤ 2 နံၣ်တနံၣ်. ပတဲပြီ. တၢ်ဘျုးလီၤ. မ့မ့ၢ်ယဲပှၤကိးယမံၤစီၤခုၣ်, လၢ တၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်ပတဲပြီ, ဒီးလၢတနံၣ်အံၤ ထီၣ်မၤလိ တီနီၢ်မုၢ်ထီၣ်ကဝီၤလံာ်စီဆှံကၠိ တီဘၣ်ဆိၣ်ဂ့ၤ 3 နံၣ်တနံၣ် မ့ၢ်တၢ်ကတၢၢ်တနံၣ်, ဒီးယအိၣ်စ့ၢ်ကီးဒီးဟံၣ်ဖိဃီဖိလီၤ. တၢ်ဆိကတၢၢ်ဝဲလၢကလဲၣ်, ယဲယမံၤမ့ၢ်စီၤယိၤစူ, ဒီးမ့မ့ၢ်ယသဝီန့ၣ် ထံဃ့, မ့မ့ၢ်လၢတၢ်အိၣ်ဖှိၣ်န့ၣ် ကွဲမုၢ်ခရံာ်တၢ်အိၣ်ဖှိၣ်, ဒီးလၢတနံၣ်အံၤမၤလိဘၣ်တီနီၢ်မုၢ်ထီၣ်ကဝီၤလံာ်စီဆှံကၠိ တီဘၣ်ဆိၣ်ဂ့ၤ 3 နံၣ်တနံၣ်, ဒီးမ့ၢ်တၢ်ကတၢၢ်တနံၣ်. ဆိန့ၣ် ဝဲလၢဂ့ၤကိးဂၤဒဲးလီၤ. ယဲယမံၤလၢစီၤကီၢ်သဘျ့, ဒီးယအိၣ်သဝီန့ၣ် ဆှဲးဖးလဲၣ်, ဒီးယတၢ်အိၣ်ဖှိၣ်န့ၣ် အိၣ်ဝဲဒၣ်လၢခွံချၢခရံာ်တၢ်အိၣ်ဖှိၣ်, ဒီးလၢတနံၣ်န့ၣ် ယဟဲထီၣ်ဒီးမၤလိဝဲဒၣ် တီနီၢ်မုၢ်ထီၣ်ကဝီၤလံာ်စီဆှံကၠိနိၣ်ဖိ, တီလၢဘၣ်ဆိၣ်ဂ့ၤ 3 နံၣ်တနံၣ်, မ့ၢ်ဒၣ်တၢ်ကတၢၢ်တနံၣ်လီၤ. တၢ်ဘျုး. ယၤ ယမံၤလၢစီၤဖိန့ၢ်သးမူ, ယသဝီဒီးတၢ်အိၣ်ဖှိၣ် မ့ၢ်ဝဲဒၣ်ထံဂၢၢ်ဖု, တနံၣ်ညါအံၤ ယဟဲမၤလိဝဲဒၣ်တီဘၣ်ဆိၣ်ဂ့ၤ 2 နံၣ်တနံၣ်. ဘျုး. ကဲ, ယဲပှၤကိးယၤလၢစီၤစီၤ, အဝဲ ယဖျိထီၣ်နံၣ်မနုၤလဲၣ် ချါတနီၣ်လဲၣ်, ဖးယံာ်တၢ်လၢယဲ, 2021, အိၣ်ဒီးဟံၣ်ဖိဃီဖိ, အိၣ်နိၣ်ဖိလီၤ. တၢ်ဘျုးဒိၣ်မးလီၤ. လၢပတၢ်ပာ်ဖျါထီၣ်မုၢ်ဂဲၤဆံးသၣ်ဖဲနီၢ်ကိးလီၤ ယမံၤနီၤ, ယမံၤဂီၤ, ဘၣ်ဆၣ် ဖဲယဟးထီၣ် 2008 န့ၣ် ယကွဲးမူ ယကလဲမံၤန့ၣ် ပှၤလဲအါလံ တဲဝဲလဲလၢတဂ့ၤဒီး ကဲထီၣ်လၢကၠီၤစိနီၤ, မ့မ့ၢ်လၢအမဲရကၤန့ၣ် ပှၤသ့ၣ်ညါလၢကၠီၤစိ, မ့မ့ၢ်ဖဲခီန့ၣ် ဒံဂီၤနီၤ, ယမံၤဝဲခံဖျၢၣ်မးနီၤ. လၢပတၢ်ပာ်ဖျါထီၣ်လိာ်ပသး ပတၢ်ဟံးစုကွၢ်မဲာ်လိာ်ပသးတဂီၤညါအံၤန့ၣ် ပကကွၢ်ထံၣ်တဘျီဃီလၢ ဟ့ၣ်ဂံၢ်ဟ့ၣ်ဘါသကိးလၢ ပတၢ်မၤသကိးပူၤ ဒ်ပမ့ၢ်ယွၤပှၤမၤသကိးတၢ်သကိးလၢ ပကမၤသကိးတၢ်ပသး ပဟီၣ်ကဆူၣ်တၢ်ဂီၢ်န့ၣ် ပတၢ်ဒဲးစူၣ်ဖးဒိၣ်ဖးဒိၣ်နီၤ. တၢ်ဟူဘၣ်က့ၤတၢ်သးဝံၣ်ခံယုၢ်တယုၢ် ပကဟဲရဲၣ်လီၤသး ဒီးသရၣ်စီၤနကတရံးကဒါလၢန့ၣ် ဒီးသရၣ်မုၣ် ကခီဆိန့ၢ်ဘၣ်မးနီၤ, တချုးသးဝံၣ်ဒၣ်ဘၣ်ခါန့ၣ် တဲဘၣ်သိးထီၣ်အဖီခိၣ်န့ၣ်